ပှၤဘျၢတၢ်စီၤယိၤဟၣ်အတၢ်စံၣ်တဲၤတဲလီၤ. မးသဲအဆၢဒိၣ် 3 အဆၢဖိ 1 တုၤလၢ 2. တၢ်လၢမုၢ်နံၤတဖၣ်န့ၣ် ပှၤဘျၢတၢ်စီၤယိၤဟၣ်ဟဲဝဲ, ဒီးစံၣ်တဲၤတဲလီၤတၢ်လၢယူဒၤအပှၢ်မုၢ်ကနၢ, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. မးသဲအဆၢဒိၣ် 3 အဆၢဖိ 3. အဂ့ၢ်ဒ်အံၤ, ပှၤတဂၤန့ၣ် မ့ၢ်ပှၤလၢဝံယၡါယၤကတိၤတၢ်လၢအဂ့ၢ်ဒီးစံးဝဲဒၣ်, တၢ်အကလုၢ်သီၣ်ထီၣ်လၢပှၢ်မုၢ်ကနၢ, ကတဲာ်ကတီၤက့ၤယွၤအကျဲန့ၣ်တက့ၢ်. မၤလိာ်အကျဲမုၢ်တဖၣ်န့ၣ်တက့ၢ်. မးသဲအဆၢဒိၣ် 3 အဆၢဖိ 4. တၢ်လၢစီၤယိၤဟၣ်တဂၤန့ၣ် အိၣ်ဒီးအကိၣ်အသိးလၢကီၤလၤအူးအဆိး, ဒီးကံၢ်တူာ်အယီၢ်ဒ့လၢယီၢ်တကိးတၢ်ဖံး, ဒီးအတၢ်အီၣ်တၢ်အီမ့ၢ်ဒွဲၣ်အူတြၤဧိၤ, ဒီးကနဲမံၤအစီလီၤ. မးသဲအဆၢဒိၣ် 3 အဆၢဖိ 5. တုၤနုၤတစု ပှၤယရူၤၡလ့ၣ်ဖိ, ဒီးပှၤယူဒၤဖိဒီးကီၢ်ညါ, ဒီးပှၤအိၣ်လၢယၣ်ဒ့ၣ်အနံၤခဲလၢာ်န့ၣ် လဲၤဆူအအိၣ်. မးသဲအဆၢဒိၣ် 3 အဆၢဖိ 6. ဒီးတဲလီၤကျဲၤလီၤအတၢ်ဒဲးဘး, ဒီးဒိးဘျၢအသးလၢအစုပူၤ, လၢထံကျိယၣ်ဒ့ၣ်အပူၤလီၤ. မးသဲအဆၢဒိၣ် 3 အဆၢဖိ 7. မ့မ့ၢ်တုၤအထံၣ်ဘၣ်ပှၤဖၤရံၤၡဲ, ဒီးပှၤစၤဒူၤကဲအါဂၤဟဲဒ်သိးအကဒိးဘျၢအသးဒီး, စံးဘၣ်အီၤ, ဂုၢ်ပှ့ၤတဖုဧၢ, မ့ၢ်မတၤသိၣ်လိသုဒ်သိးသုကဃ့ၢ်ထီၣ်ကွံာ်လၢတၢ်သးထီၣ်လၢအကဟဲန့ၣ်တဂၤလဲၣ်. မးသဲအဆၢဒိၣ် 3 အဆၢဖိ 8. မၤသးဒ်န့ၣ်ဒီး သၣ်ထီၣ်တၤသၣ်ဂ့ၤဘၣ်ဃးဒီးတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. မးသဲအဆၢဒိၣ် 3 အဆၢဖိ 9. ဒီးသုသုတဆိကမိၣ်, ဒီးစံးလၢသုသးကံၢ်ပူၤလၢစီၤအၤဘြၤဟၣ်မ့ၢ်ပပၢ်န့ၣ်တဂ့ၤ. အဂ့ၢ်ဒ်အံၤ, ယစံးဘၣ်သုလၢယွၤဒုးဂဲၤဆၢထၢၣ်ဖိတဖၣ်လၢစီၤအၤဘြၤဟၣ်အဂီၢ်လၢလၢၢ်တဖၣ်အံၤသ့လီၤ. မးသဲအဆၢဒိၣ် 3 အဆၢဖိ 10. ဒီးခဲကနံၣ်အံၤဒၣ်လဲာ် ကွၢ်ပာ်လီၤလံအသးလၢသ့ၣ်အခီၣ်ထံးလံ. မၤသးဒ်န့ၣ်ဒီး ကယဲၢ်သ့ၣ်လၢအတသၣ်ဘၣ်တၤသၣ်ဂ့ၤကိးထံၣ်ဒဲးန့ၣ် ဘၣ်ကူးလီၤကွံာ်, ဒီးဘၣ်ဘျုးလီၤကွံာ်လၢမ့ၣ်အူပူၤလီၤ. မးသဲအဆၢဒိၣ် 3 အဆၢဖိ 11. ယဲဒၣ်အံၤ ယဘျၢသုလၢထံကျါလၢတၢ်ပီၢ်ယၢ်လီၤက့ၤပသးအဂ့ၢ်လီၤ. မ့မ့ၢ်ပှၤဟဲလၢယလီၢ်ခံတဂၤသ့န့ၢ်ယၤတက့ၢ်လီၤ. ဖဲယကစိာ်အခီၣ်ဖံးဒီး ယတကြၢးဘၣ်လီၤ. အဝဲဒၣ်ကဘျၢသုလၢသးစီဆှံဒီးလၢမ့ၣ်အူအပူၤလီၤ. မးသဲအဆၢဒိၣ် 3 အဆၢဖိ 12. အကီၢ်လဲၢ်အိၣ်လၢအစုပူၤဒီး ကဝံၢ်ကဆှီထီၣ်ကွံာ်အကြဲၢ်, ဒီးကဂၢ်ဖှိၣ်အဘုလၢအဖီပူၤလီၤ. မ့မ့ၢ်လီၢ်အကမူၣ်န့ၣ် ကဆူးထီၣ်ကွံာ်ဝဲလၢမ့ၣ်အူလီၤပံာ်တသ့ဘၣ်အပူၤလီၤ. မးသဲအဆၢဒိၣ် 3 အဆၢဖိ 13. တုၤနုၤတစု ယ့ၣ်ၡူးဟဲလၢကၤလံၤလါဆူစီၤယိၤဟၣ်အအိၣ်ဖဲထံယၣ်ဒ့ၣ်အနံၤ, ဒ်သိးအကဒိးဘျၢအသးလၢအစုပူၤလီၤ. မးသဲအဆၢဒိၣ် 3 အဆၢဖိ 14. ဒီးစီၤယိၤဟၣ်ကတိၤတြီတၢ်, ဒီးစံးဝဲဒၣ်, ယဲဒၣ်အံၤယဒိးဘျၢယသးလၢနစုပူၤအလီၢ်အိၣ်, ဒီးနဟဲနဲဆူယအိၣ်ဧါ. မးသဲအဆၢဒိၣ် 3 အဆၢဖိ 15. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ခဲကနံၣ်အံၤပျဲတက့ၢ်. အဂ့ၢ်ဒ်အံၤ, ဂ့ၤပမၤလၢထီၣ်ပှဲၤထီၣ်ကယဲၢ်တၢ်တီတၢ်လိၤခဲလၢာ်ဒ်န့ၣ်လီၤ. မးသဲအဆၢဒိၣ် 3 အဆၢဖိ 16. ဒီးယ့ၣ်ၡူးဒိးဘျၢအသးဝံၤဒီး, လဲၤထီၣ်တကီၢ်ခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးယုၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. မးသဲအဆၢဒိၣ် 3 အဆၢဖိ 17. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ယိၤဟၣ်အဆၢဒိၣ် 1 အဆၢဖိ 19. ဒီးဖဲပှၤယူဒၤဖိတဖၣ်မၢလီၤပှၤလုၢ်တၢ်အဒိၣ်ဒီးပှၤလ့ၤဝံဖိတဖၣ် လၢယရူၤၡလ့ၣ်အပူၤဆူအအိၣ်, ဒ်သိးအကသံကွၢ်အီၤ, နဲဒၣ်အံၤနမ့ၢ်မတၤတဂၤလဲၣ်န့ၣ်ဒီး, စီၤယိၤဟၣ်အတၢ်အုၣ်အသးမ့ၢ်အအံၤ. ယိၤဟၣ်အဆၢဒိၣ် 1 အဆၢဖိ 20. ဒီးအုၣ်အသးဒီးတသမၢဘၣ်ဝဲဘၣ်, ဒီးအုၣ်အသး, လၢယဲဒၣ်အံၤ, ယတမ့ၢ်ဘၣ်ခရံာ်ဘၣ်. ယိၤဟၣ်အဆၢဒိၣ် 1 အဆၢဖိ 21. ဒီးအဝဲသ့ၣ်သံကွၢ်အီၤ, မ့မ့ၢ်ဒ်န့ၣ်ဒီး, နမ့ၢ်မတၤတဂၤလဲၣ်. နမ့ၢ်စီၤအ့လံယၤဧါ. ဒီးစံးဝဲဒၣ်, တမ့ၢ်ဘၣ်. မ့ၢ်နမ့ၢ်ဝံအဝဲန့ၣ်ဧါ. ဒီးကတိၤဆၢဝဲ, တမ့ၢ်ဘၣ်. ယိၤဟၣ်အဆၢဒိၣ် 1 အဆၢဖိ 22. မၤသးဒ်န့ၣ်ဒီး, အဝဲသ့ၣ်စံးဘၣ်အီၤ, နမ့ၢ်မတၤတဂၤလဲၣ်. ဒ်သိးပကစံးဘၣ်က့ၤပှၤလၢအမၢလီၤပှၤန့ၣ်လီၤ. နစံးလၢနဂ့ၢ်နကျိၤဒၣ်နဲဒ်လဲၣ်. ယိၤဟၣ်အဆၢဒိၣ် 1 အဆၢဖိ 23. ဒီးစံးဝဲဒၣ်, ယမ့ၢ်ပှၤလၢအကိးထီၣ်လၢပှၢ်မုၢ်ကနၢအကလုၢ်သီၣ်, မၤလိာ်က့ၤကစၢ်အကျဲဧိၤကပူၤဧိၤတက့ၢ်, ဒ်စီၤယၡါယၤစံးဝဲအသိးန့ၣ်လီၤ. ယိၤဟၣ်အဆၢဒိၣ် 1 အဆၢဖိ 24, ဒီးပှၤလၢတၢ်မၢလီၤအီၤတဖၣ်န့ၣ် ဘၣ်ဃးဒီးပှၤဖၤရံၤၡဲန့ၣ်လီၤ. ယိၤဟၣ်အဆၢဒိၣ် 1 အဆၢဖိ 25, ဒီးသံကွၢ်အီၤ, ဒီးစံးဘၣ်အီၤ, မၤသးဒ်န့ၣ်ဒီး, နဲဒၣ်အံၤ, နမ့တမ့ၢ်ဘၣ်ခရံာ်န့ၣ်, နမ့တမ့ၢ်ဘၣ်စီၤအ့လံယၤ, နမ့တမ့ၢ်ဘၣ်ဝံအဝဲန့ၣ်ဘၣ်ဒီး, ဘၣ်မနုၤလၢနဘျၢတၢ်လဲၣ်. ယိၤဟၣ်အဆၢဒိၣ် 1 အဆၢဖိ 27, ဘၣ်ဆၣ်ဒီးပှၤလၢသုကျါ, လၢသုတသ့ၣ်ညါဘၣ်အီၤန့ၣ်, အိၣ်ဝဲတဂၤလီၤ. အဝဲန့ၣ်ဟဲလၢယလီၢ်ခံ, ဒီးထဲယကဃ့ၢ်လီၤအခီၣ်ဖံးအပျ့ၤဒီး, ယတကြၢးဘၣ်ယဲဘၣ်. ယိၤဟၣ်အဆၢဒိၣ် 1 အဆၢဖိ 29, မုၢ်ဆ့ၣ်ထီၣ်တနံၤန့ၣ်, စီၤယိၤဟၣ်ထံၣ်ဘၣ်ယ့ၣ်ၡူးဟဲဆူအအိၣ်ဒီးစံးဝဲဒၣ်, ကွၢ်ကွၢ်, ယွၤအသိဖိလၢအစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘးလီၤ. ယိၤဟၣ်အဆၢဒိၣ် 1 အဆၢဖိ 30, အဝဲဒၣ်အံၤမ့ၢ်ပှၤလၢယစံးတ့ၢ်လၢအဂ့ၢ်, ပှၤဟဲလၢယလီၢ်ခံတဂၤန့ၣ်, အိၣ်လၢယမဲာ်ညါလီၤ. အဂ့ၢ်ဒ်အံၤ, အိၣ်ဆိးန့ၢ်ယၤလီၤ. ယိၤဟၣ်အဆၢဒိၣ် 1 အဆၢဖိ 31, ဒီးယဲဒၣ်အံၤ, ယတသ့ၣ်ညါဘၣ်အီၤဘၣ်. မ့မ့ၢ်ဒ်သိးအကအိၣ်ဖျါလၢအံၣ်စရ့လးဒီး, ယဟဲဘျၢတၢ်လၢထံကျါလီၤ. ယိၤဟၣ်အဆၢဒိၣ် 1 အဆၢဖိ 32, ဒီးစီၤယိၤဟၣ်အုၣ်အသးဒီးစံးဝဲဒၣ်, ယထံၣ်သးန့ၣ်ဟဲလီၤလၢမူခိၣ်ဒ်ထိၣ်လွံၢ်အသိး, ဒီးအိၣ်ဝဲဆိးဝဲလၢအလိၤလီၤ. ယိၤဟၣ်အဆၢဒိၣ် 1 အဆၢဖိ 33, ဒီးယဲဒၣ်အံၤ, ယတသ့ၣ်ညါဘၣ်အီၤဘၣ်. မ့မ့ၢ်ပှၤလၢအမၢယဟဲဘျၢတၢ်လၢထံကျါတဂၤ, အဝဲဒၣ်စံးဘၣ်ယၤ, ပှၤလၢနထံၣ်သးန့ၣ်ဟဲလီၤ, ဒီးအိၣ်ဝဲဆိးဝဲလၢအလိၤ, အဝဲတဂၤန့ၣ် ကဘျၢတၢ်လၢသးစီဆှံအပူၤလီၤ. ယိၤဟၣ်အဆၢဒိၣ် 1 အဆၢဖိ 34, ဒီးယထံၣ်ဘၣ်လံ, ဒီးယအုၣ်လံယသးလၢအဝဲဒၣ်န့ၣ်မ့ၢ်ယွၤအဖိခွါလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.